ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဝဲအဲၣ်ဒိးပာ်ဖျါန့ၢ်သုတၢ်ကစီၣ် အဲၣ်ဒိးတဲပၠးသုတၢ်ဂ့ၢ်တၢ်ကျိၤဘၣ်ဃးဒီးတၢ်ဂ့ၢ်ခံခါနီၢ်, တၢတခါန့ၣ်နီၢ် ဘၣ်ဃးဒီးလၢ ပပှၤကညီဟီၣ်ကဝီၤပူၤ BGF စးထီၣ်ဒိၣ်စိဒိၣ်ကမီၤနီၢ် တၢ်လီၢ်ခံတီၤလၢမ့ၢ်ဝဲဒၣ်သုးက့ 5 ဒီးသုးက့ 6 နီၢ် ဒီးခံခါတခါန့ၣ်နီၢ် ဘၣ်ဃးဒီးလၢသုးက့ 1 တၢ်ဒုးကစီၣ်နီၢ်, ဖဲမဟါတနံၤန့ၣ်နီၢ် အဝဲ ပယီၤနီၢ် ကညီသုးမုၢ်ဒိၣ်သ့ၣ်တဖၣ်ခးအီၤ တၢ်ခး spray အီၤဒီးတၢ်ကွဲဒီး ဘိချံးနီၢ်, သံဝဲဒၣ်ဂၤ 10 ဒီးဘၣ်ဒိဝဲဒၣ် 15 ဂၤ, ဒီးတနံၤညါအံၤစ့ၢ်ကီး တၢ်ဒုးကဲထီၣ်ဒီးအဝဲသ့ၣ် တၢ်ခးကဒီးဒီးဘၣ်ဒိဝဲဒၣ်နွံဂၤန့ၣ်လီၤ. ခဲလၢာ်ခဲဆ့န့ၣ်ဒီး ဘၣ်ဒိန့ၣ် 22 ဂၤနီၢ် ခံသီတီၢ်ပူၤန့ၣ်လီၤ. ဒီးတၢ်ဂ့ၢ်တၢတခါန့ၣ်နီၢ် ပကလဲၤဝဲဒၣ်လၢ BGF နီၢ် လၢအဝဲ စးထီၣ်ဒိၣ်စိဒိၣ်ကမီၤဟူးဂဲၤအါထီၣ်ဝဲဒၣ်လၢသုးက့ 5 ပူၤန့ၣ်လီၤ. အဝဲအံၤနီၢ်တကတီၢ်အံၤန့ၣ်နီၢ် သုးက့ 5 ပူၤ ပှၤလၢဒိၣ်စိဒိၣ်ကမီၤ ပှၤလၢ ဟူးဂဲၤထီဒါဝဲဒၣ်ပှၤကလုာ်တဲာ်တဲာ်ဖျုးဖျုးန့ၣ်နီၢ် လၢမ့ၢ်ဝဲဒၣ် BGF တၢဝးတၢလွံၢ် မီၤဆံၣ်နီၢ်, အဝဲဘၣ်မနုၤလဲၣ် တၢဝးတၢလွံၢ်အသုးရ့ၣ်ခိၣ်နီၢ်, ဒီး တကတီၢ်အံၤစ့ၢ်ကီးနီၢ် အဝဲန့ၣ်ဒီးတၢ်သးမံတအိၣ်ဒီးဘၣ်နီၢ်, လၢ ပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲန့ၣ်ဒီး ထီဘိန့ၣ်ဒီး ဃုဒ့ၣ်ဃုမၢ်ဝဲဒၣ်ကမျၢၢ်သ့ၣ်တဖၣ်လီၤ. ကီၢ်သူလ့ၤကၠိသုအိးထီၣ်မ့ၢ်သ့ ပယီၤကၠိသုအိးထီၣ်မ့ၢ်တသ့ဘၣ်န့ၣ်နီၢ် အဝဲအီၤဒုဒီး သးကစးထီၣ်ဟူးဂဲၤဒိၣ်ဒိၣ်မုၢ်မုၢ်နီၢ် သးကမၤထီဒါဝဲသ့ၣ်တဲာ်တဲာ်ဖျုးဖျုးန့ၣ်လီၤ. ဘၣ်မနုၤလဲၣ် ဒီးအဝဲစ့ၢ်ကီးကိးဖှိၣ်ဝဲဒၣ်နီၢ် ကရူၢ်သၢဘ့ၣ်နီၢ် လၢမ့ၢ်ဝဲဒၣ် ဘုသိၣ်ကီၢ်ဆၣ်မ့ၢ်ဂ့ၤ, မဲးပြ့ကရူၢ်မ့ၢ်ဂ့ၤ, လ့ဖိထါကရူၢ်မ့ၢ်ဂ့ၤနီၢ် အဝဲသဝီသးပှၢ်မ့ၢ်ဂ့ၤ, ကၠိသရၣ်သရၣ်မုၣ်ခဲလၢာ်နီၢ် အဝဲကိးဖှိၣ်ဝဲဒၣ်ဖဲလၢ သးဂီၤပျံၤသီခါဖၠၣ်နီၢ် အဝဲ တၢၣ်ပီၣ်တၢၣ်ပီၣ်တဲဝဲဒၣ်ဘၣ်ဃးဒီးလၢနီၢ် အဝဲအံၤနီၢ် အဝဲ သုကၠိနီၢ် သုမၤဝဲဒၣ်ကီၢ်သူလ့ၤကၠိသုအိးထီၣ်မ့ၢ်သ့နီၢ် မ့မ့ၢ်လၢပယီၤကၠိန့ၣ်နီၢ် သုအိးထီၣ်မ့ၢ်တသ့ဘၣ်ဒုဒီး အဝဲဒု သးကစးထီၣ်ဟူးဂဲၤဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးတၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ KNU မုၢ်တြီၤ news နီၢ်, ဒီးမ့မ့ၢ်လၢအဝဲ သုးရ့ၣ်တၢဝးတၢသၢနီၢ် တၢဝးတၢသၢန့ၣ် လၢဘၣ်တၢ်တီခိၣ်ရိၣ်မဲအီၤလၢကၠီၤဝ့နီၢ် အဝဲအိၣ်ဒၣ်လၢတီၤတလိၣ်နီၢ် တၢ်ကစၢၢ်သၢဖျၢၣ် အဝဲန့ၣ်ဒီးခးလီၤဝဲဒၣ်ကျိဖးဒိၣ်နီၢ် ဟ့ၣ်လီၤဝဲဒၣ်အခ့အပှၤတၢ်ကလုၢ်လၢခးလီၤဝဲဒၣ်ကျိဖးဒိၣ်လၢကပ့ၤခံသဝီပူၤန့ၣ် ခံဖျၢၣ်နီၢ် အဝဲခးလီၤဝဲဒၣ်ကျိဖးဒိၣ်န့ၣ်ဒီး တဘၣ်ဝဲဒၣ် သဝီဖိဘၣ်နာ်က့အီၤဒုဒီး ကဲထီၣ်တၢ်လီၤပျံၤလီၤဖုး တၢ်လီၤဘၣ်ယိၣ်လၢကမျၢၢ်သ့ၣ်တဖၣ်နီၢ် ဘၣ်မနုၤလဲၣ်နီၢ် အဝဲအီၤဒုဒီး ပှၤအိၣ်လၢဟံၣ်လၢဃီနီၢ် အဝဲသ့ၣ်ခးလီၤနါစိၤဝဲနီၢ်ဒုဒီး ကဲထီၣ်စ့ၢ်ကီးတၢ်လီၤပျံၤလီၤဖုးနီၢ် ဘၣ်မနုၤကဘၣ်သံပှၤကညီသ့ၣ်ဧါနီၢ် ဒီးတကတီၢ်န့ၣ်ဒီး ဘၣ် BGF သ့ၣ်တဖၣ်န့ၣ် အဝဲသ့ၣ်ဟူးဂဲၤဝဲဒၣ် အၢအၢသီသီလီၤလၢသုးက့ 5 ပူၤန့ၣ် ဘၣ်မနုၤလဲၣ် သုးက့ 5 ပူၤန့ၣ် အဝဲဒ်ပတဲတ့ၢ်သုလၢအပူၤကွံာ်အသိးလီၤ အဲၣ်ဒိးဝဲဒၣ်လၢ ပယီၤအဲၣ်ဒိးဝဲဒၣ်လၢအဝဲသ့ၣ်န့ၣ်ဒီး ကဒုးအိၣ်ထီၣ်က့ၤဝဲဒၣ်ပယီၤတၢ်ပၢတၢ်ပြးနီၢ် ကအိးထီၣ်က့ၤဝဲဒၣ်ပယီၤကၠိစ့ၢ်ကီး မ့မ့ၢ်လၢပယီၤန့ၣ်ဒီး ဟူးဂဲၤလၢအနီၢ်ကစၢ်န့ၣ် ဟူးဝဲတန့ၢ်လၢၤဘၣ်. အဃိန့ၣ်ဒီး ကျဲအိၣ်ထဲတဘိလၢအဝဲသ့ၣ်ကဘၣ်သူဝဲဒၣ် BGF နီၢ် ဒီးသူနီၢ် သူသ့ ဘၣ်ဆၣ်ဒီးနီၢ် အဝဲအီၤဒု မီၤဆံၣ်အီၤဒု ဆိကမိၣ်အီၤဒု နမ့ၢ်ဟူးဂဲၤတဲာ်တဲာ်ဖျုးဖျုးယဲဒု နဆိကမိၣ်ဒု နတထၢဘၣ်နီၢ် အဝဲအီၤဒု တယံာ်ဘၣ် နကဘၣ်က့ၤကဒါလၢတၢ်လုၢ်ပျၢ်တထါလီၤမးနီၢ် တကတီၢ်ညါစ့ၢ်ကီးအဝဲသ့ၣ်န့ၣ်ဒီး ပယီၤဟ့ၣ်လီၤတၢ်ကလုၢ်လၢအဝဲသ့ၣ်ကဘၣ်ဟူးဂဲၤတဲာ်တဲာ်ဖျုးဖျုးလီၤ. အဝဲသ့ၣ်န့ၣ်ကဘၣ် ဘိမီၤဆံၣ်န့ၣ်ဒီး တၢ်ဟ့ၣ်လီၤတၢ်ကလုၢ်လၢအဝဲ ကဘၣ်ဟူးဂဲၤဒ်သိးဒီးပယီၤတၢ်ပၢတၢ်ပြးကက့ၤအိၣ်ထီၣ်ကဒါက့ၤလီၤနီၢ် မ့မ့ၢ်လၢသုးက့ 5 အပူၤနီၢ် ဒီးမ့မ့ၢ်လၢသုးက့ 7 နီၢ် တကပၤန့ၣ်နီၢ် အဝဲသုးရ့ၣ်တၢဝးတၢခွံနီၢ် ဖုပှဲၤက့ၣ်နီၢ် အဝဲမီၤဆံၣ်သူးဟ့ၣ်လီၤစ့ၢ်ကီးတၢ်ကလုၢ်လၢ အဝဲနီၢ် ကဘၣ်က့ၤထီၣ်ဝဲဒၣ် သ့ၣ်ဘီဘိနီၢ် တၢ်လီၢ် အဝဲအီၤဒုဒီး မီၤဆံၣ်သူးဟ့ၣ်လီၤတၢ်ကလုၢ်လံနီၢ် ဒီးတကတီၢ်စ့ၢ်ကီး အဝဲသ့ၣ်စ့ၢ်ကီးထၢထီၣ်အခ့အပှၤနီၢ် ပှၤကလဲၤထီၣ်န့ၣ် ပှၤကအိၣ်တဘျုးဖုနီၢ် ဘၣ်မနုၤပှၤကညီလၢအလီၤမုၢ်လီၤဖးသ့ၣ်တဖၣ်န့ၣ် အဘၣ်သ့ၣ် ဖါစတံအဖှဲးသ့ၣ်ကပၣ်ဃုာ်စ့ၢ်ကီးနီၢ် ဘၣ်မနုၤလဲၣ်နီၢ် အဝဲတၢ်လၢအကလဲၤထီၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ်ဒီး မ့ၢ်ဒၣ်လီၤလၢ အကလဲၤအိၣ်ဆ့ၣ်နီၤဝဲက့ၤ ကလဲၤဟံးန့ၢ်က့ၤဝဲဒၣ်ကျိချံ ကျိသၣ်ကျိမိၢ်ပှၢ်လၢအဝဲသ့ၣ်ပာ်ဝဲ ဒီးတၢ်ဂ့ၢ်မိၢ်ပှၢ်လၢအဒိၣ်ကတၢၢ်မ့ၢ်ဝဲဒၣ် အဲၣ်ဒိးလဲၤဆ့ၣ်နီၤဝဲဒၣ်န့ၣ်လီၤနီၢ်. ဘၣ်ဆၣ်ဒီးနီၢ် သုးမုၢ်ဒိၣ်သ့ၣ်တဖၣ်န့ၣ် အဒုးတူၢ်လိာ်မုာ်အဝဲသ့ၣ်နီၢ် ဂ့ၤကစီဒီလီၤနီၢ် ဟဲနီၢ် အဝဲနခိၣ်သၣ်ဃံပိာ်မ့ၢ်ပၢ် နခီၣ်ဒ့ပိာ်မ့ၢ်ပၢ်န့ၣ် ဟဲတစၢ်ခီနီၢ် ဒီးဘၣ်မနုၤလဲၣ်နီၢ် မ့ၢ်မီၤဆံၣ်သူးဟ့ၣ်လီၤတၢ်ကလုၢ်စ့ၢ်ကီးနီၢ် အဝဲမီၤဆံၣ်သူးစ့ၢ်ကီးကဘၣ်ပလီၢ်သးနီၢ် အဝဲအ casino ယိၣ်မ့ၢ်ဂ့ၤ အဃဲသဲယိၣ်မ့ၢ်ဂ့ၤနီၢ် အဝဲအီၤဒုး အဆွေကိၢ်ကိၢ်မ့ၢ်ကဲထီၣ်လၢဖးဆါချါဒုး အဝဲကဘၣ်ပလီၢ်သးစ့ၢ်ကီးနီၢ်. နဟဲလၢပှၤတၢ်လီၢ် ပှၤတူၢ်လိာ်မုာ်နၤ ဒီးပှၤမ့ၢ်လဲၤလၢနတၢ်လီၢ်စ့ၢ်ကီးဒီး နတဘၣ်တဲလၢကီၢ်သူလ့ၤအၢရ့နီၤ အဝဲကီၢ်သူလ့ၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး တဘၣ်ဆိကမိၣ်လၢအဝဲသ့ၣ်န့ၣ်ဒီး ကလဲၤလၢသုတၢ်လီၢ်ဒီးကသံညီညီ ဒ်သိးသုဟဲလၢအတၢ်လီၢ်သုသံညီညီရ့နီၤ. အဝဲသ့ၣ်န့ၣ် အပှၤကလုာ်အိၣ်လၢအလီၢ်ခံဒီဒူၣ် သ့ၣ်နီၣ်ဝဲသ့ၣ်လၢတၢ်ဘါထုကဖၣ်တဂၤလၢအလီၢ်ကဲသနၢၣ်အဃိန့ၣ် အဝဲသ့ၣ်န့ၣ်အိၣ်ဒီးအစိကမီၤ အိၣ်ဒီးအလၤကပီၤအဃိန့ၣ် အဝဲသ့ၣ်န့ၣ်ဒီးမ့ၢ်မၤတၢ်တမံၤမံၤန့ၣ်ဒီး တၢ်ကဲထီၣ်လိၣ်ထီၣ်ဒိၣ်မးန့ၣ်လီၤနီၤ. အဝဲဘၣ်ဃးဒီးလၢနီၤ သုးက့ ကညီဟီၣ်ကဝီၤပူၤနီၤ BGF အတၢ်ဒိၣ်စိဒိၣ်ကမီၤလၢ ပပှၤကညီအသိးအကျါနီၤ အဝဲသ့ၣ်အၢထီၣ်သီထီၣ်နီၤ ဟူးဂဲၤနးထီၣ်နီၤ လၢအဝဲသ့ၣ်ကဘၣ် မၤန့ၢ်ပယီၤတၢ်ဖံးတၢ်မၤလၢပယီၤဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤနီၤ. ဒီးခံခါတခါနီၤ အဝဲဘၣ်ဃးဒီးလၢသုးက့တၢနီၤ အဝဲအံၤ ဒီးလၢသထိနီၤ လၢမိၢ်ကီၢ်စဲၣ်တကပၤန့ၣ်နီၤ အဝဲပယီၤသ့ၣ်တဖၣ်န့ၣ်အိၣ်ဟဲဒၣ်နီၤ ဒီးဘၣ်မနုၤပယီၤသ့ၣ်တဖၣ်န့ၣ် အဝဲသ့ၣ်ဟဲထီၣ်န့ၣ်ဒီး လၢ ကဟဲဆှၢဝဲဒၣ်သုးတၢ်အီၣ်တၢ်အီမ့ၢ်ဂ့ၤ သုးဂံၢ်သုးဘါမ့ၢ်ဂ့ၤ လၢပနွဲၣ်ကျါ ပယီၤသုးကလၢၤမ့ၢ်ဂ့ၤ လ့က့တးပီနီၤ အဝဲအံၤ ပယီၤသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤဟဲနီၤ. ဘၣ်ဆၣ်ဒီးနီၤ ဖဲလၢအဝဲသ့ၣ်ဟဲလၢကျဲဆၢကတီၢ်န့ၣ်နီၤ သုးမုၢ်ဒိၣ်စှၤဂၤနီၤ တမ့ၢ်ဒီဒူၣ်ဘၣ်နီၤ အဝဲအံၤ နမ့ၢ်နုာ်လီၤကနၣ်လၢ Radio Karen စ့ၢ်ကီးပာ်ဖျါထီၣ်ဝဲနီၤ သုးမုၢ်ဒိၣ်စှၤဂၤ join ဝဲသ့ၣ်ဒီးချံးနီၤ ဖီကၢၤဝဲသ့ၣ်ချံးညါန့ၣ်နီၤ အဝဲအံၤ ဘၣ်ဝဲဒၣ်နီၤ သံဝဲဒၣ်ဒီဒူၣ်ဒီဂီၢ်နီၤ အဝဲအံၤ ဒီးတၢ်နုာ်လီၤခးတၢ် join လီၤ ဘိချံးဝံၤနီၤ တၢ်ခးအီၤဖဲန့ၣ်လီၤဒီး သုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်လဲၤစှၤအဃိန့ၣ်နီၤ တခိးခးထၢထၢဘၣ်နီၤ join ဒီးချံးဝံၤခးဝံၤလီၤဒီး အဝဲသ့ၣ်ဂုာ်ခံလီၤနီၤ ဘၣ်မနုၤပယီၤသ့ၣ်တဖၣ်န့ၣ် အနီၣ်ဂံၢ်အါဟဲထီၣ် ဘၣ်ဆၣ်ဒီးနီၤ အဝဲသ့ၣ်ပယီၤသ့ၣ်တဖၣ်န့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ် အိၣ်ဒၣ်အါအါဂီၢ်ဂီၢ်န့ၣ်လီၤနီၤ. မဟါတနံၤန့ၣ်ဒီး အဝဲသံဝဲဒၣ်ဂၤ 10 နီၤ ဘၣ်ဒိဝဲဒၣ် 15 ဂၤ ဒီးတနံၤညါစ့ၢ်ကီး ဒီးဆဲးကဲထီၣ်ကဒီးနီၤ အဝဲအံၤ သုးက့တၢနီၤ ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် ယါကဒီးအဝဲသ့ၣ် သံ တသံဒ်တသံဘၣ်နီၤ ဘၣ်ဒိဝဲဒၣ်နွံဂၤန့ၣ်လီၤနီၤ. အဝဲအံၤဘၣ်ဃးဒီးလၢသုးမုၢ်ဒိၣ်သ့ၣ်တဖၣ်ဟူးဂဲၤနီၤ လၢတၢ်ဂၢၢ်လီၤက့ၤအထံကီၢ်ပှၤကလုာ်န့ၣ်နီၤ အဝဲဟူးဂဲၤဝဲဒၣ်တဲာ်တဲာ်ဖျုးဖျုးနီၤ အဝဲသ့ၣ်န့ၣ် တဟူးဂဲၤအါဂၤဘၣ် ဟူးဂဲၤထဲပှၤစှၤဂၤဖိလီၤနီၤ. အဝဲသ့ၣ်မၤလီၤထဲလီၤသၢဂၤလွံၢ်ဂၤနီၤ ဟးဝံဒီးချံးတဘ့ၣ်ခံဘ့ၣ် ဒီးဟးကွဲဒၣ်လၢ အိၣ်တကံပှၤဖီတၢ်ဖိလၢကဲၤနီၣ်သ့ၣ်တဖၣ်နီၤ လၢချံးတဘ့ၣ်ဖီလီၤန့ၣ် အီၣ်ကသ့ပှဲၤဂၤပှဲၤဂၤနီၤ. မ့မ့ၢ်လၢမဟါတနံၤဒီး အဂၤ 10 န့ၣ် အီၣ်ဘၣ်ကးကးဒီးမံမုာ်နီၤ အဝဲ 15 ဂၤန့ၣ်ဒီး အီၣ်ဘၣ်ဂၤစဲးဂၤစဲးအဃိဒီး ဘၣ်လဲၤထီၣ်တၢ်ဆါဟံၣ်နီၤ မ့ၢ်တနံၤညါအီၤဒုဒီး အီၣ်ဘၣ်ကဒီးဝဲဒၣ်နွံဂၤနီၤ တအီၣ်ဘၣ်ဝဲကးကးဘၣ်နီၤ အဃိန့ၣ်အီၤဒုဒီး ထီၣ်တၢ်ဆါဟံၣ်စ့ၢ်ကီးလီၤနီၤ. အဝဲအံၤ တၢ်ဂ့ၢ်တၢ်ကျိၤလၢပကတဲပၠးသုတနံၤညါအံၤန့ၣ် မ့ၢ်ဒၣ်ပှဲၤလီၤနီၤ. အဝဲသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့နီၤ thumbs up နီၤ ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢနီၤ BGF သ့ၣ်တဖၣ် အဝဲသ့ၣ် မၤအါထီၣ်တၢ်ဟူးတၢ်ဂဲၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အၢထီၣ်သီထီၣ်လၢပပှၤကညီဟီၣ်ကဝီၤပူၤနီၤ လီၤဆီဒၣ်တၢ်လၢသုးက့ယဲၢ်တဘ့ၣ်န့ၣ် နးလၢကတၢၢ်လီၤနီၤ. အဝဲဘိးမီၤဆံၣ်န့ၣ်ဒီး တၢ်ဟ့ၣ်လီၤတၢ်ကလုၢ်တဲာ်တဲာ်ဖျုးဖျုးလၢ အဝဲကဘၣ်ဟံးမူဒါလၢ ကဘၣ်ဒုးအိၣ်ထီၣ်က့ၤန့ၢ်ဝဲဒၣ်ပယီၤတၢ်ပၢတၢ်ပြးန့ၣ်လီၤနီၤ. KNU မုၢ်တြီၢ်တၢ်ကစီၣ် လါယူၤ 9 သီ 2022 တၢ်ကစီၣ်ခိၣ်တီ BGF မၤထီဒါပှၤခွဲးယာ်ဒီးကူၣ်သ့ဆဲးလၤ. တၢ်ကစီၣ်လၢပှဲၤ ပယီၤသုးမီၤစိရိၤအစုဒုၣ်စုတီၤသုး BGF သုးရ့ၣ် 1013 ဒီးသုးရ့ၣ် 1014 လၢအအိၣ်ဆီလီၤသးဖဲမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤတဖၣ် မၤထီဒါဝဲဒၣ်ကမျၢၢ်ခွဲးယာ်အါမး တကးဒံးဘၣ် လၢကူၣ်သ့ဆဲးလၤဝဲၤကျိၤစ့ၢ်ကီး စးထီၣ်မၤသဘံၣ်သဘုၣ်တၢ်လံန့ၣ် လီၢ်ကဝီၤပှၤဟံးတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဖဲလါယူၤ 9 သီ 2022 နံၣ်န့ၣ် BGF သုးကလၢၤလၢအအိၣ်ဆီလီၤသးဖဲကစၢၢ်သၢဖျၢၣ် ဒ်အမ့ၢ်ဝဲ သုးရ့ၣ် 1013 လၢဘၣ်တၢ်တီခိၣ်ရိၣ်မဲအီၤလၢကၠီၤဝ့ နဲၣ်လီၤဝဲအပှၤခးလီၤကျိဖးဒိၣ်ခံဖျၢၣ်ဆူ မုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ် ထံသဘျုၣ်ထၣ်ကရူၢ် ကပံာ်ခံသဝီ ဖဲမုၢ်ဃ့ၢ်လီၤ 12 နၣ်ရံၣ် 30 မံးနံးဆၢကတီၢ်ဒီး လီၤဘၣ်ဝဲဒၣ်ဘူးဒီးကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်ကျဲန့ၣ်လီၤ. ခီဖျိလၢ BGF သ့ၣ်တဖၣ် ခးလီၤကျိဖးဒိၣ်ဒ်အံၤအဃိ တၢ်ဘၣ်ဒိဘၣ်ထံးမ့ၢ်တအိၣ်ဘၣ်ဆၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီဒီးတၢ်ပျံၤတၢ်ဖုးအလီၢ်လၢ ဒူဖိသဝီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးဒ်န့ၣ်အသိးဖဲလါယူၤ 6 သီ 2022 နံၣ်န့ၣ် ဂီၤခီ 9 နၣ်ရံၣ်အဆၢကတီၢ် BGF သုးရ့ၣ် 1014 သုးရ့ၣ်ခိၣ် မီၤဆံး ကိးဖှိၣ်ဝဲသဝီသးပှၢ်ဒီးကၠိသရၣ်သရၣ်မုၣ်သ့ၣ်တဖၣ်လၢကဟဲထီၣ်တၢ်အိၣ်ဖှိၣ်ဖဲ သၣ်ဂီၤပျံၤသီခါဖၠၣ်န့ၣ်လီၤ. သဝီသးပှၢ်ဒီးကၠိသရၣ်သရၣ်မုၣ်လၢဟဲထီၣ်တၢ်အိၣ်ဖှိၣ်သ့ၣ်တဖၣ် ဟဲဝဲဒၣ်လၢကရူၢ်သၢဘ့ၣ်ဒ်အမ့ၢ်ဝဲဒၣ် ဘုသိၣ်ကီၢ်ဆၣ် မဲးပြံးကရူၢ်ဒီးထံသဒီထၣ်ကရူၢ် ဒီးဒွဲၣ်လိၤကီၢ်ဆၣ်တခီ လ့ဖိထၣ်ကရူၢ်သ့ၣ်တဖၣ်န့ၣ်လီၤ. မီၤဆံၣ်စံးဝဲဒၣ်လၢ ကၠိလၢအဘျးစဲဒီးကီၢ်သူလ့ၤ KED ထီၣ်မ့ၢ်သ့န့ၣ် ပယီၤသုးပဒိၣ်အကၠိစ့ၢ်ကီးထီၣ်ကဘၣ်သ့န့ၣ်လီၤ. မ့ၢ်ထီၣ်ဒၣ်ထဲ KED ကီၢ်သူလ့ၤကၠိတခီ သးတူၢ်လိာ်တသ့ဘၣ်အမဲာ်ညါ တၢ်တိာ်ရဲၣ်ကျဲၤအိၣ်ဝဲဒၣ်လၢ ကဟူးဂဲၤအါထီၣ်ဝဲဒၣ်လၢ ထံသဒီၣ်ထၣ်ကရူၢ်ဒီး မဲာ်ပြံးကရူၢ်န့ၣ်လီၤ. ကၠိကီၢ်အိၣ်ဒီးကူၣ်သ့ဆဲးလၤ ဝဲၤကျိၤ တမ့ၢ်ဝဲတၢ်မၤတခါလၢ သုးကဘၣ်ဟံးမူဒါဘၣ်. ဘၣ်ဆၣ်အခဲအံၤ BGF သုးသ့ၣ်တဖၣ် ဟူးဂဲၤမၤပျံၤမၤဖုးဝဲဒၣ် ဒူသဝီသ့ၣ်တဖၣ် မ့ၢ်ဝဲဒ်သိးဒီး ကမၤဟါမၢ်ကွံာ်ဝဲဒၣ်ကညီကူၣ်သ့ဆဲးလၤ ဝဲၤကျိၤတၢ်ဖံးတၢ်မၤ ဒီးမၤစၢၤဝဲဒၣ်ပယီၤသုးမီၤစိရိၤလၢ ကဒိၣ်စိလၢ ကညီဖိအကျါန့ၣ်လီၤ.